ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါနိၣ်ဝ့ဘၢၣ်ထီၣ် 22 သီ, 2022 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 83 အဆၢဖိ 1 ပလၢ 18 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤဖဲတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤဒၣ်လဲာ်အံၤန့ၣ်ဒီး နတလဲၤသဒၣ်ပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤသး, ပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးစၢ်, တၢ်နုာ်ပၢၢ်နၢ်ဘှါ, တၢ်ဂံၢ်တၢ်ဘါလၢပကအိၣ်မူလၢပှဲၤထီၣ်ဘး, ယွၤအကလုၢ်ကထါတၢ်မ့ၢ်တၢ်တီအသိး ကသ့ဒၣ်ဝဲဆိၣ်ဂ့ၤက့ၤပှၤတဂၤဘၣ်တဂၤ, ဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိ အိၣ်ဆိးလီၢ်ကျဲတပူၤလၢ်လၢ် ကီၢ်ဘ့ၣ်ဆံဆံ ဒီး ခိဝ့ၡၢၣ်အတၢ်ဖံးတၢ်မၤ, ကီၢ်တၢ်ဖံးတၢ်မၤ, ဒီးထံဂုၤကီၢ်ဂၤ, တၢ်သးခုကစီၣ်ဒီးပှၤကလုာ်, ဒီးအတၢ်အိၣ်တၢ်ဆိးဒူသဝီ ကစၢ်ကွၢ်က့ၤ ကစၢ်ဆိၣ်ဂ့ၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 83 အဆၢဖိ 1 ပတုၤလၢ 18 န့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ထုကဖၣ် လၢတၢ်မၤနၢၤအံၣ်စရ့လးအဒုၣ်အဒါတဖၣ်အဂီၢ်အံၤန့ၣ်လီၤ. တၢ်ထုကဖၣ်လၢတၢ်မၤနၢၤအံၣ်စရ့လးအဒုၣ်အဒါတဖၣ်အဂီၢ်အံၤန့ၣ်လီၤ. လၢအဲကလံးကျိာ်လၢ Harper Study Bible ညါပူၤန့ၣ် စံးဝဲဒၣ်လၢ A prayer for God to confound the enemy လီၤ. အခီပညီ ဒ်သိးဒီးတၢ်ကွၢ်ဆၢၣ်မဲာ်ဒုၣ်ဒါသ့ၣ်တဖၣ် ဒီးနီၤလီၤဝဲသၢတီၤလီၤ. The Lord see what is happening. ကစၢ်ယွၤထံၣ်တၢ်အိၣ်အသးတဖၣ်လီၤ. ခံခါတခါန့ၣ် Lord do what is necessary. ကစၢ်ယွၤမၤတၢ်လၢအလီၢ်အိၣ်ဝဲတဖၣ်လီၤ. သၢခါတခါန့ၣ် We glorify your name. အဃိသတးန့ၣ် ပစံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. ပှၤလၢပမၤလိသကိးအီၤန့ၣ်န့ၣ် ပမၤထါဒီးစံးဝဲလၢကလုၢ်ထီဒါယွၤဒီးပှၤ, အခီပညီပှၤအံၣ်စရ့လးဖိန့ၣ် ဘၣ်ကွၢ်ဆၢၣ်မဲာ်ဒီးပှၤကလုာ်ဂၤသ့ၣ်တဖၣ် အဒုၣ်အဒါသ့ၣ်တဖၣ် လၢအထီဒါပှၤအံၣ်စရ့လးဖိ အဃိသတးပမၤကလုာ်တဖၣ်န့ၣ် ကလုၢ်ထီဒါယွၤဒီးပှၤ ဒ်ဖ့မ့ၢ်အီၤ သ့ၣ်ညါယွၤ, အခီပညီန့ၣ်န့ၣ် ဒ်ဖ့လၢကလံၤအူဒံကွံာ်အီၤသ့ၣ်ပှၢ်လၢမ့ၣ်အူအီၣ်ကွံာ်အီၤအသိးဒီး ပှၤကလုာ်တဖၣ်န့ၣ် ကသ့ၣ်ညါက့ၤကစၢ်ယွၤအဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ထါတၢ်ထုကဖၣ်အထါလီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲ အဆၢဖိ 1 ဒီးအဆၢဖိ 18 လီၤ. အဆၢဖိ 1 န့ၣ်စံးဝဲဒၣ်, ယွၤဧၢ, မ်နသုတအိၣ်တအုၣ်တဂ့ၤ, အိၣ်ဃိကလာ်တဂ့ၤ, အိၣ်ဘီၣ်ကလာ်တဂ့ၤ, ယွၤဧၢ. အခီပညီန့ၣ်ဒီး ပဒုၣ်ပဒါဝးတရံးပှၤပမၤတဘၣ်, နဒုၣ်နဒါန့ၣ် တမ့ၢ်အိၣ်တဖု အိၣ်အါဖုလီၤ. အဃိသတးန့ၣ်န့ၣ်ဒီး ပှၤလၢအဘၣ်ကွၢ်ဆၢၣ်မဲာ်ဒီးနၤခဲလၢာ်ခဲဆ့ ဒ်သိးနသုတမ့ၢ်က့ၤယွၤအပှၤဃုထၢတဂ့ၤန့ၣ် အဝဲန့ၣ်ထီဒါနၤမၤအၢမၤနးနၤအဃိသတးဒီး ကစၢ်ယွၤကဂဲၤဆၢထၢၣ်ဒီးကစံၣ်ညီၣ်က့ၤတၢ်အဂီၢ်အံၤန့ၣ်လီၤ. အဆၢဖိ 18 န့ၣ်စံးဝဲဒၣ်, ဒီးကသ့ၣ်ညါလၢနဲဒၣ်တဂၤဃီလၢနမံၤမ့ၢ်ယဟိဝၤ, ယဟိဝၤစံးန့ၣ် Almighty God လီၤ. ကစၢ်ယွၤလၢအသ့တၢ်ခဲလၢာ်ခဲဆ့ မ့ၢ်န့ၣ် မ့ၢ်တၢ်ထီကတၢၢ်တဂၤလၢဟီၣ်ခိၣ်ဒီဘ့ၣ်ညါအဖီခိၣ်အံၤန့ၣ်လီၤ. ကစၢ်ယွၤအိၣ်ဒီးအစိကမီၤလၢဟီၣ်ခိၣ်ဒီတဘ့ၣ်ညါအဖီခိၣ်န့ၣ်န့ၣ် အဝဲန့ၣ်ကစၢ်ယွၤကစံၣ်ညီၣ်က့ၤပှၤကလုာ်တဖၣ်ဒီးပှၤကလုာ်တဖၣ်အံၤန့ၣ် ကသ့ၣ်ညါက့ၤကစၢ်ယွၤအဂီၢ် အဝဲထါတံၢ်အံၤန့ၣ် ဘၣ်တၢ်ကွဲးအီၤအံၤန့ၣ်လီၤ. မ့ၢ်တၢ်ထုကဖၣ်အထါအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ထါတံၢ်အံၤန့ၣ်န့ၣ်မ့ၢ်ဝဲဒၣ် ထါစံးထီၣ်ပတြၢၤ ယုၢ် 83 န့ၣ်လီၤ. အဆၢဖိ 1 ပလၢ 18 အဝဲန့ၣ်မ့ၢ်စီၤအၤစးအထါ လၢခံကတၢၢ်တယုၢ်လၢလံာ်ထါစံးထီၣ်ပတြၢၤအပူၤလီၤ. အဃိသတးဒီး ပဘၣ်စံးဘျုးက့ၤပှၤအံၣ်စရ့လးဖိ ပှၤယူဒၤဖိသ့ၣ်တဖၣ်လၢအိၣ်ဒီးအတၢ်ကွဲးနီၣ်ကွဲးဃါလီၤတံၢ်လီၤဆဲး, ဒီးပာ်တ့ၢ်ဃာ်ဝဲအိၣ်ဒီးအခိၣ်တီသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ထါ စီၤအၤစးထါ တယုၢ်, စီၤအၤစးန့ၣ် ခဲလၢာ်ခဲဆ့န့ၣ် အထါအိၣ် 13 ယုၢ်, ထါစံးထီၣ်ပတြၢၤ အယုၢ် 50, 73 ပတုၤလၢ 83 ခဲလၢာ်ခဲဆ့န့ၣ်န့ၣ် အိၣ်ဝဲဒၣ် 13 ယုၢ်န့ၣ်လီၤ. အဃိသတးန့ၣ်န့ၣ်ဒီး ပှၤလၢအထီဒါတၢ်ကတိၤလၢညါန့ၣ် ပှၤလၢအထီဒါပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤစံၣ်ညီၣ်ကွံာ်အဝဲဒၣ်သ့ၣ်တဖၣ်, ဒီးပှၤလၢအထီဒါပှၤအံၣ်စရ့လးဖိန့ၣ်န့ၣ် မ့ၢ်ဝဲဒၣ်ဖၤရိၤန့ၣ်လီၤ. စီၤပၤဖၤရိၤဒီးအသုးမုၢ်သံၣ်ဘိ ဒီးအထံအကီၢ်ပဒိၣ်ပပှၢ်ယဲန့ၣ် မၤအၢမၤနး, ဒီးလံာ်စီဆှံအံၤန့ၣ် ခံမိၤၡ့အဆၢ ဒ်ပှၤမၤအၢမၤနးအသိးန့ၣ် အဝဲသ့ၣ်တဖၣ်ဒ်အံၤဒ်အါထီၣ်လီၤ. ဒီးသုးခိၣ်ဟါမၢ်, စီၤဟါမၢ် လၢအခီပညီန့ၣ်န့ၣ် နီၢ်အ့စတၢ်အစိၤန့ၣ်ဒီး အဝဲအံၤန့ၣ်န့ၣ် ကမၤသံဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ခဲလၢာ်ခဲဆ့ဒီးကဂုာ်န့ၢ်အတၢ်ဒီးကဟဲစိာ် ဒီးအတၢ်ဂုာ်န့ၢ်သ့ၣ်တဖၣ်ဒီးပာ်ဝဲဒၣ်လၢထံကီၢ်အတၢ်ပာ်ဖှိၣ်အလီၢ်အါအါကလဲာ်. အဝဲအံၤန့ၣ် အဝဲဒၣ်ကူၣ်ထီၣ်တၢ်အၢ ဘၣ်ဆၣ်က့န့ၣ်ဒီး စီၤဟါမၢ်စ့ၢ်ကီးန့ၣ်န့ၣ် အဝဲဒၣ်သံကွံာ်ဝဲဒၣ်လီၤ. ပှၤလၢအထီဒါ ပှၤအံၣ်စရ့လးဖိမးလၢပစိၤပဆၢကတီၢ်န့ၣ် ဒ်တၢ်အိၣ်သး Hitler အဝဲဒၣ်မၤသံပှၤ Jews န့ၣ်လီၤ. ဃုကကွဲၢ်ဒီးမၤသံအဒီတဝီၢ်ညါ ဒီတဝီၢ်ညါ ကူၣ်ထီၣ်တၢ်အၢ, ဘၣ်ဆၣ်က့ Hitler လၢာ်ကွံာ်လီၤ. ပှၤ Jew ဖိသ့ၣ်တဖၣ်န့ၣ် တလၢာ်ကွံာ်ဝဲဘၣ်. အဝဲန့ၣ်မ့ၢ်တၢ်ထုကဖၣ်တယုၢ်လၢယွၤကစံၣ်ညီၣ်ပှၤကလုာ်တဖၣ် လၢအထီဒါယွၤအပှၤဃုထၢတဖၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တမ့ၢ်ယွၤကလုာ်, တမ့ၢ်ယွၤပှၤကလုာ်အဂီၢ်, အခီပှၤအံၣ်စရ့လးဖိန့ၣ်မ့ၢ်ဒၣ်ယွၤအပှၤဃုထၢဖိလီၤ. ဘၣ်ဆၣ်က့န့ၣ်ဒီး ဒ်သိးတမ့ၢ်ယွၤပှၤကလုာ်အဂီၢ် ဒုၣ်ဒါလီတၢ် ဒီးကူၣ်ထီၣ်အံၤန့ၣ်လီၤ. အခီပညီ ဒုၣ်ဒါယဲန့ၣ်န့ၣ် ပာ်ဖှိၣ်ထီၣ်သကိးအသး, ကူၣ်ထီၣ်တၢ်အၢထီဒါပှၤအံၣ်စရ့လးဖိ ဒ်သိးဒီးအဝဲသ့ၣ်တဖၣ်န့ၣ် အသုတမ့ၢ်က့ၤ ယွၤအပှၤဃုထၢ ယွၤအပှၤတကလုာ်တဂ့ၤအဂီၢ်အံၤန့ၣ်လီၤ. လၢပထံပကီၢ်အပူၤအံၤဒ်လဲၣ် ပဒိးန့ၢ်ဘၣ်တၢ်သးခုကစီၣ်, ဒီးပဆၢထၢၣ်လၢယွၤအတၢ်သးခုကစီၣ်အဂီၢ်လီၤ. ဘၣ်ဆၣ်က့န့ၣ်ဒီး ဟီၣ်ခိၣ်စီၤပၤယဲန့ၣ်န့ၣ် အဝဲမၤအၢမၤနး ပ mission centers ယဲန့ၣ်န့ၣ် အိၣ်အါမးလီၤ. အခီပညီန့ၣ် လၢကီၢ်ပသံၣ်မၠီမၠးမ့ၢ် ကီၢ်ဟီကတး မ့ၢ်ဂ့ၤလၢ အခီပညီန့ၣ် ကီၢ်မၠီမၠးအပူၤ, အဝဲဆဲးခဲကီၢ်တကူၣ်ညါပူၤ, ဒီးလၢ အခဲလၢာ်ခဲဆ့ ဃၣ်ဃၣ်လီၤဒဝဲၢ်, ဒီးလၢဆီထံးမုၢ်တြီၤ, လၢတီအူ, တီအူဒ်သိး Trinity ယဲန့ၣ်န့ၣ် အဝဲယဲန့ၣ် ဘှဲယဲန့ၣ် အဝဲ mission ဒီးပကူယဲန့ၣ်ဒီး ဒီးလၢချၢၣ်လွံၢ်ထူၣ်ယဲန့ၣ် အဝဲယဲန့ၣ် ပဆၢထၢၣ်လၢကစၢ်ယွၤအဂီၢ် ဒ်သိးပကမ့ၢ်ယွၤအပှၤတကလုာ် ဒီးပဆၢထၢၣ်သကိးလီၤ. ပှၤဂုၤဂၤ ပှၤကဆ့ၣ်ဖိ ပှၤဆီဖိသ့ၣ်တဖၣ်စ့ၢ်ကီး ဘၣ်တၢ်မၤအၢမၤနးပှၤလၢထံကီၢ်တဘ့ၣ်အံၤ, အဃိသတးန့ၣ်ဒီး ထါတယုၢ်အံၤန့ၣ်န့ၣ် မ့ၢ်ဝဲဒၣ် ထါတၢ်ထုကဖၣ် လၢကစၢ်ယွၤ ဒီးကအိၣ်ပိာ်က့ၤ ယွၤအပှၤဃုထၢဖိသ့ၣ်တဖၣ် ဒီးကစံၣ်ညီၣ်က့ၤ ပှၤကလုာ်တဖၣ် ဒ်သိးပှၤကလုာ်သ့ၣ်တဖၣ်န့ၣ် ကသ့ၣ်ညါက့ၤ ကစၢ်ယွၤအဂီၢ်အံၤန့ၣ်လီၤ. အဝဲတမ့ၢ်ယွၤပှၤကလုာ်အဂီၢ် ဒုၣ်ဒါလီတၢ်ဒီးကူၣ်ထီၣ်လီၤ. အဆၢဖိ 1 ပလၢ 4 လီၤ. ယွၤဧၢ, မ်နသုတအိၣ်တဂုာ်တဂ့ၤ, အိၣ်ဃိကလာ်တဂ့ၤ, အိၣ်ဘီၣ်ကလာ်တဂ့ၤ, ယွၤဧၢ. အဂ့ၢ်ဒ်အံၤ, နဒုၣ်ဒါတဖၣ်မၤတၢထီၣ်တၢလီၤတၢ်, ဒီးပှၤလၢအသးဟ့နၤတဖၣ်န့ၣ် မိၣ်ထီၣ်အခိၣ်လီၤ. ကူၣ်ထီၣ်ဒီးလီတၢ်, ကူၣ်ထီဒါနပှၤဂီၢ်မုၢ်, ဒီးကူၣ်ထီၣ်လီၤဖးထီဒါပှၤလၢနပၢၤအီၤလီၤ. စံးဝဲ, ဟဲ, ထဲထီၣ်ကွံာ်သကိးအီၤတက့ၢ်. အဝဲန့ၣ်ပာ်ဖှိၣ်ထီၣ်သကိးအသး, ဒီးကူၣ်ထီၣ်တၢ်အၢ ကူၣ်ထီၣ်လီတၢ်, ဒ်သိးအသုတကဲလၢပှၤတကလုာ်တဂ့ၤ. အခီပညီ သုတကဲလၢ ယွၤအပှၤဃုထၢဖိတကလုာ်တဂ့ၤ. အခီပညီန့ၣ် ပှၤကလုာ်န့ၣ် အိၣ်ဒီးအစိကမီၤ, အိၣ်ဒီးအလၤကပီၤအဃိသတးန့ၣ် ဖိပလံၤစဲန့ၣ်န့ၣ် သုဘၣ်အဲၣ်က့ၤသုပှၤကလုာ်, သုမ့ၢ်ကဲထီၣ်က့ၤပှၤကလုာ်အဂၤဒီး အခီပညီန့ၣ် သုတမ့ၢ်က့ၤ ပှၤကညီတကလုာ်ဒီး ပှၤကညီတကလုာ်အလုၢ်အလၢ်အထူသနူအစိကမီၤအလၤကပီၤန့ၣ် တအိၣ်လၢၤလၢသုလိၤဘၣ်အံၤန့ၣ်လီၤ. အဃိသတးန့ၣ်ဒီး ဒ်သိးအသုတကဲလၢပှၤတကလုာ်တဂ့ၤ, ဒီးဒ်သိးအသုတပှ့ၤလၢၤဘၣ်အံၣ်စရ့လးအမံၤတဂ့ၤန့ၣ်လီၤ. အခီပညီန့ၣ် အံၣ်စရ့လးအမံၤ သုတဘၣ်တၢ်ပာ်ဒိၣ်ပာ်ကဲက့ၤအီၤ, မုၢ်အိၣ်ဘှံးနံၤ သုတပှ့ၤဘၣ်ကစၢ်, အံၣ်စရ့လးန့ၣ်အိၣ်ဒီးအတၢ်သိၣ်တၢ်သီအတၢ်မၤလိာ်, မုၢ်အိၣ်ဘှံးနံၤမ့ၢ်ပှၤလၢအခိၣ်ဃၢၤမ့ၢ်ဂ့ၤ တၢ်ဘူၣ်တၢ်ဘါ အခီပညီ ဒ်ပလံပလၢ် လၢယွၤပာ်ပကလဲၤန့ၣ်န့ၣ် သုတလဲၤလၢၤတဂ့ၤ, သုတပှ့ၤဘၣ်လၢ အံၣ်စရ့လးအမံၤတဂ့ၤန့ၣ်လီၤ. အဃိသတးန့ၣ်ဒီး ပှၤကလုာ်ဂၤစဲန့ၣ် ကမၤဟးဂီၤနလုၢ်နလၢ်, နထူနသနူသ့ၣ်တဖၣ် ဒီးနတၢ်အိၣ်မူတၢ်မ့ၢ်တၢ်တီသ့ၣ်တဖၣ်, အဝဲအံၤန့ၣ်ဒီးကစၢ်ယွၤကဂဲၤဆၢထၢၣ်, ဒီးကစၢ်ယွၤအသုတအိၣ်ဘှီၣ်တဂ့ၤအံၤန့ၣ်လီၤ. အဃိသတးဒီး မုၢ်ဆါကၢပမုၢ်လၢ်တၢ်လီၤ. ကစၢ်ယွၤကမၤတၢ်လၢပဂီၢ်, ကစၢ်ယွၤကလဲလိာ်က့ၤ တမ့ၢ်ထဲလၢပှၤကလုာ်အဟီၣ်ခိၣ်ဒီတဘ့ၣ်ညါ, ကစၢ်ယွၤကလဲလိာ်က့ၤအီၤဆူတၢ်မ့ၢ်တၢ်တီအဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် ကလုာ်ကူၣ်ဟံးန့ၢ်ယွၤဟံၣ်, အခီပညီ ပှၤကလုာ်တဖၣ်န့ၣ် ကူၣ်ထီၣ်ဖးလီၤဝဲ တမ့ၢ်ထဲလၢအကမၤနၢၤပှၤအံၣ်စရ့လး မ့မ့ၢ်တခီန့ၣ်ဒီး အံၣ်စရ့လးဖိအိၣ်ဒီးယွၤအတၢ်လုၢ်ဟံၣ်ဝဲန့ၣ် ကူၣ်ထီၣ်ဝဲဒ်သိးဒီး ကဟံးန့ၢ်ဝဲလီၤ. ဟးဂီၤလၢာ်ကွံာ်ဒ်ယွၤစံး, မ့ၢ်လၢအဝဲသ့ၣ်တဖၣ်န့ၣ် ကူၣ်ထီၣ်တၢ်အၢအဃိသတးန့ၣ်ဒီး ကဟးဂီၤဒီးကလၢာ်ကွံာ်ဝဲဒၣ် ဒ်ကစၢ်ယွၤစံၣ်ညီၣ်ဝဲအသိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 5 ဒီးပလၢအဆၢဖိ 12 လီၤ. အဂ့ၢ်ဒ်အံၤ, ကူၣ်လိာ်အသးဒီးအသးတဖျၢၣ်ဃီ, အၢၣ်လီၤအီလီၤတၢ်ထီဒါနၤ, အဃိသတးန့ၣ်ဒီး အဝဲန့ၣ်စီၤလိၤစီၤပၤပှၤကလုာ်ဂၤ ဆၢန့ၣ် အဝဲကူၣ်ထီၣ်သးတဖျၢၣ်ဃီ, အဝဲန့ၣ်မ့ၢ်ဒၣ်တၢ်ထီဒါကစၢ်ယွၤလီၤ. ဒဲတဖၣ်ဘၣ်ဃးဒီးအဒိၣ်, အဝဲဆၢန့ၣ်န့ၣ် ပှၤအဒိၣ်ဖိ ပှၤယံၡ်မၤအ့လး, ပှၤမိၤအးဒီး ပှၤဟးကၣ်ဖိ, နီၢ်ဟးကၣ်အဖိဆၢန့ၣ်နီၤ, စီၤယံၡ်မၤအ့လး ပှၤမိၤအးဖိဆၢန့ၣ်, အဝဲဆၢန့ၣ် အပှၤကလုာ်အဒဲတဖၣ် ကံဘလါ, ဂၤမိၣ်, ဂမၤလ့, ဒီးပှၤဖလံးစတံဖိဒီးပှၤစိာ်ဖိန့ၣ်လီၤ. ပှၤဆၢန့ၣ်ကူၣ်ထီၣ်ဖးလီၤ ပာ်ဖှိၣ်ထီၣ်သကိးသးတပူၤဃီလီၤ. အၤၡူၢ်စဲဘူးစ့ၢ်ကီးအသးဒီးအီၤလီၤ. မ့ၢ်ဝဲလၢစီၤလိာ်အဖိတဖၣ်အစုလီၤ. အဃိသတးန့ၣ်န့ၣ်ဒီး စီၤလိာ်အီၤဒ်ဒီးအဝဲဒၣ် အခီပညီန့ၣ်န့ၣ် အလီၤစၢၤက့ၤအချံအသၣ်လၢအဖိဆၢ, ဒီးလၢခံန့ၣ်ဒီးကဲထီၣ်က့ၤ ပှၤလၢအထီဒါက့ၤပှၤအံၣ်စရ့လးဖိသ့ၣ်တဖၣ်လီၤ. မၤအီၤဒ်ပှၤမံၤဒယၣ်ဖိအသိး, ဒ်စီၤၡံစရၤအသိး, ဒီးစီၤယၤဘံၣ်လၢထံကျိကံၡိၣ်အသိး, အဝဲသ့ၣ်ဟးဂီၤလၢဂ့ၤဒိၣ်အပူၤဒီးကဲထီၣ်တၢ်အ့ၣ်လၢဟီၣ်ခိၣ်အဂီၢ်လီၤ. အဃိသတးန့ၣ်န့ၣ်ဒီး ဒ်စီၤကံဒိၣ်မၤနၢၤတၢ်ဆၢန့ၣ်န့ၣ် ကစၢ်ယွၤကစံၣ်ညီၣ်မၤနၢၤကွံာ်အဝဲသ့ၣ်နီၤ. မၤအပဒိၣ်ဖးဒိၣ်စီၤဂ့ၤရိၣ်အသိး အဝဲ Midian ပှၤ Midian ဖိဆၢန့ၣ်နီၤ, commanders, princes ဆၢန့ၣ်နီၤ, စီၤဂိၤၡ့ၣ်အသိး, ဒီးစီၤစအ့ၣ်အသိး, ဒီးအခိၣ်တဖၣ်ခဲလၢာ်, ဒ်စီၤစ့ဘ့ၣ်အသိး, ဒီးဒ်စီၤစးလမူနၤအသိး, အဝဲန့ၣ်န့ၣ် Midianite kings ပှၤ Midian အစီၤပၤယဲလီၤ. ကစၢ်ယွၤကမၤနၢၤကွံာ်အဝဲသ့ၣ်လီၤ. လၢအစံးဟံးန့ၢ်သကိးယွၤအဟံၣ်လၢပဂီၢ်ဒၣ်ဝဲန့ၣ်တက့ၢ်. အခီပညီန့ၣ် အဝဲသ့ၣ်တဖၣ်န့ၣ် ကမၤနၢၤကွံာ်ပှၤအံၣ်စရ့လးဖိဆၢအဒူၣ်ဖိထၢဖိခဲလၢာ်ခဲဆ့ဒီး ကဟံးက့ၤကစၢ်ယွၤအတၢ်လုၢ်လီၢ်သ့ၣ်တဖၣ်ဒီး ကမၤနၢၤကွံာ်ဝဲခဲလၢာ်ခဲဆ့အဂီၢ် အဝဲသ့ၣ်တဖၣ်န့ၣ် ကူၣ်ထီၣ်တၢ်အၢတၢ်သီသ့ၣ်တဖၣ် အဃိသတးဒီးကစၢ်ယွၤကဟ့ၣ်ကၣ်က့ၤအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ဒ်ဖ့လီၢ်ကလံၤမဲာ်ညါ, တၢ်လၢဖ့ဆၢဒီးလီၢ်, အဝဲဆၢကလံၤအမဲာ်ညါန့ၣ်ဒ်လီၤ. ကလံၤမံအူထီၣ်တစဲး ဖ့ဆၢန့ၣ်ဒ်, လီၢ်ဆၢန့ၣ်ဒ်, ဒ်ဖ့လီၢ်ကလံၤမဲာ်ညါ, မဲာ်ဆှးသ့ၣ်ညါယွၤမံၤအါ. ပှၤလၢအထီဒါကစၢ်ယွၤဆၢန့ၣ် အမဲာ်ကဆှးက့ၤဝဲ, ကဘၣ်တၢ်ပာ်မဲာ်ဆှးအီၤဒီးကသ့ၣ်ညါက့ၤ ကစၢ်ယွၤအဂီၢ်အံၤန့ၣ်လီၤ. ကစၢ်ယွၤအမံၤလၢအဒိၣ်ဝဲအါလီၤ. အဆၢဖိ 13 ပလၢ 18 လီၤ. အိ ယကစၢ်ဧၢ, မၤအီၤဒ်ဖ့အသိး, ဒ်လီၤကမုာ်လၢကလံၤအမဲာ်ညါအသိးန့ၣ်တက့ၢ်. ဒ်ဖ့လၢကလံၤအူဒံကွံာ်အီၤအသိးလီၤ. လံာ်မး လံာ်စံးထီၣ်ပတြၢၤအယူၢ် 1 ညါပူၤန့ၣ် စံးဝဲဒၣ်, ပှၤတတီတလိၤန့ၣ် ကမၤအသးဒ်ဖ့လၢကလံၤအူဒံကွံာ်အီၤအသိးလီၤ. အခဲအံၤစ့ၢ်ကီးန့ၣ် အဝဲကွဲးထါဒီးစံး မၤအီၤဒ်ဖ့အသိး, ဒ်လီၤကမုာ်လၢကလံၤအမဲာ်ညါအသိးန့ၣ်တက့ၢ်. ဒ်မ့ၣ်အူအီၣ်ပှၤအသိး, ဒီးဒ်မ့ၣ်အူလၢ်ဆူၣ်ထီၣ်ကစၢၢ်ကလိအသိးန့ၣ်, အခီပညီန့ၣ် ကစၢ်ယွၤကမၤဟးဂီၤကွံာ်အဝဲသ့ၣ်တဖၣ် ဒီးကဒံကွံာ်ဒံဖျိး, ဒီးကဟးဂူာ်ဟးဂီၤမ့ၣ်အူအီၣ်ကွံာ်ကစၢၢ်ကလိသ့ၣ်တဖၣ်အသိး, လူၤအီၤလၢနကလံၤမုၢ်တွၤဒ်န့ၣ်အသိး, ဒီးမၤပျံၤအီၤလၢနကလံၤသဝံန့ၣ်ဒ်န့ၣ်အသိးတက့ၢ်. အခီပညီ ကစၢ်ယွၤကလူၤဒီးကမၤဟးဂီၤကွံာ် ဖဲအဝဲသ့ၣ်တဖၣ်အိၣ်တၢ်လီၢ်တပူၤလၢ်လၢ်လီၤ. မၤပှဲၤမဲာ်ဒီးတၢ်မဲာ်ဆှးဒ်သိးအကဃုနမံၤတက့ၢ်. အဃိသတးန့ၣ် ကမဲာ်ဆှးက့ၤ လၢအတၢ်မ့ၢ်တၢ်ဒၣ်ဝဲ အတၢ်ပာ်ထီၣ်ထီအသးဒၣ်ဝဲအတၢ် အဲၣ်ဒိးမၤဟးဂီၤကစၢ်ယွၤအပှၤဃုထၢအပူၤန့ၣ်ဒီး အဝဲသ့ၣ်တဖၣ်ကမဲာ်ဆှးက့ၤ, ဒီးပျံၤတၢ်ဖုးတၢ် လီၤထူလီၤယိာ်တက့ၢ်. ဒီးမ်အဘၣ်တၢ်မဲာ်ဆှး ဒီးဟးဂီၤတက့ၢ်. ဒီးကသ့ၣ်ညါလၢနဲဒၣ်တဂၤဃီ လၢနမံၤမ့ၢ်ယဟိဝၤ မ့ၢ်တၢ်ထီကတၢၢ်တဂၤလၢဟီၣ်ခိၣ်ဒီဘ့ၣ်ညါအဖီခိၣ်လီၤ. အဃိသတးန့ၣ်ဒီး ဒုၣ်ဒါဆၢကဃၣ်ကွံာ်အသး ဒုၣ်ဒါဆၢကဘၣ်တၢ်မၤဟးဂီၤလၢာ်လၢာ်ဆ့ဆ့န့ၣ် အဝဲအံၤအိၣ်ဒၣ် ကစၢ်ယွၤအစိကမီၤ လၢအကမၤဟးဂီၤအဝဲဒၣ်သ့ၣ်တဖၣ်အံၤန့ၣ်လီၤ. မ့မ့ၢ်ဒၣ်လၢပှၤကညီအစိကမီၤအတၢ်မၤအဃိသတးန့ၣ်န့ၣ်ဒီး နမၤတစဲးဒီးပှၤအၢထီၣ်တစဲး, ဒီးဒ်သိး ဒ့ၣ်သုးယၢဘၣ်, နမ့ၢ်ထီၣ်ဘးတစဲး ကဖိထီၣ်တစဲး, နထီၣ်ဘးတစဲး ကဖိထီၣ်တစဲး, နထီၣ်ဘး ကဖိထီၣ်ဒီးတန့ၢ်န့ၣ်လီၤ. အဃိသတးန့ၣ်ဒီး တၢ်လၢပှၤကညီန့ၣ်န့ၣ် နမၤအၢမၤသီတၢ်တစဲးဒီး ပှၤမၤဂ့ၤထီၣ်တၢ်စုကဝဲၤဒိၣ်န့ၢ်အလီၢ်, ပှၤကူၣ်ထီၣ်တၢ်အၢဒိၣ်န့ၢ်အလီၢ် ဒ်န့ၣ်အသိး တကတၢၢ်နီတဘျီလၢၤ. အဃိသတး ကစၢ်ယွၤမ့ၢ်မၤလၢာ်ကွံာ်အီၤန့ၣ်ဒီး ကဟးဂီၤကွံာ်လီၤထူလီၤယိာ်ဒီး ကသ့ၣ်ညါက့ၤကစၢ်ယွၤလီၤထူလီၤယိာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ထါတယုၢ်အံၤန့ၣ် ပာ်ဖျါထီၣ်န့ၢ်ပှၤ အကျဲလၢပကနၢၤက့ၤပဒုၣ်ပဒါလၢအလူၤမၤဟးဂီၤပှၤသ့ၣ်တဖၣ်လီၤ. မ့ၢ်ဒၣ် ကစၢ်ယွၤအကျဲလၢကစၢ်ယွၤကမၤနၢၤကွံာ် ကစၢ်ယွၤကမၤလၢာ်ကွံာ်အဝဲသ့ၣ်တဖၣ်လၢကစၢ်ယွၤအစိကမီၤ ဒီးအတၢ်မ့ၢ်တၢ်တီအပူၤလီၤ. လၢတၢ်န့ၣ် ပှၤမုၢ်မဆါဒုၣ်ဒါ အတၢ်တတီတလိၤသ့ၣ်တဖၣ် ကအိၣ်ဖျါထီၣ်ဒီးကမဲာ်ဆှးက့ၤလၢအတၢ်သိၣ်တၢ်သီအဃိ, အသုးမုၢ်သံၣ်ဘိအဃိ, ပှၤကလုာ်အဃိ, တၢ်ဘူၣ်တၢ်ဘါဒၣ်ဝဲအဃိ, ဒီးကဘၣ်တၢ်မၤနၢၤကွံာ်အီၤဒ်ကစၢၢ်ကလိမ့ၣ်အူအီၣ်ဒီးဖ့လၢကလံၤအူဒံကွံာ်အီၤအသိးကသ့ဒၣ်ဝဲဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ ဒီးကလုာ်အဂၤသ့ၣ်တဖၣ် ကဆၢထၢၣ်လၢတၢ်မ့ၢ်တၢ်တီဒီးသုတလၢာ်ကွံာ်လၢယွၤအတၢ်စံၣ်ညီၣ်အပူၤတဂ့ၤကသ့, ဒီးဆိၣ်ဂ့ၤက့ၤထံဖိကီၢ်ဖိ ဒီးပှၤကိးကလုာ်ဒဲးလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ဒူသဝီသ့ၣ်တဖၣ် လၢအဘၣ်ဃ့ၢ်မှံဟးဖျိးသုးလီၢ်သုးကျဲသ့ၣ်တဖၣ် တၢ်ဒုးတၢ်ယၤ တၢ်သံတၢ်ပှၢ် တၢ်မဲာ်ထံမဲာ်နိ တၢ်ဂာ်သွံၣ်ဂာ်စီၤ ကစၢ်ကွၢ်က့ၤ, ကစၢ်ဆိၣ်ဂ့ၤက့ၤပှၤ ဒီးဆိၣ်ဂ့ၤသးညီမၤစၢၤက့ၤစ့ၢ်ကီး သုးခိၣ်သုးနၢ် သုးမုၢ် သုးရ့ၣ်သုးရဲၣ် သုးဘိသုးတြၢ်သ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤပှၤကလုာ်ပှၤကညီ ပခိၣ်ပနၢ်သ့ၣ်တဖၣ် ကအိၣ်က့ၤဒီးတၢ်ဃူတၢ်ဖိး ကဆၢထၢၣ်က့ၤလၢတၢ်တီတၢ်လိၤအဂီၢ်ကသ့ဒၣ်ဝဲ, မၤစၢၤလၢဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ